မဆါဖ့ၤဘြူၤအါလါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရ့ၣ်နံၣ်ကီၢ်စဲၣ် ဖါဆါကီၢ်ဆၣ် ဝၤအီၣ်အသဝီ သီခါဖၠၣ်တၢ်လီၢ်ကဝီၤကိးညါပူၤ ဖ့ၤဘြူၤအါလါထီၣ်သီ 20 ဟါခီ 3 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢယိၤကီၢ်စဲၣ် နၣ်ဆူၣ်ကီၢ်ဆၣ် လၢမဆါဖ့ၤဘြူၤအါလါထီၣ် 21 သီ ဂီၤခီနၣ်ရံၣ် 10 မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်လၢ drone လီၤတဲာ်လၢ အိၣ်မတံၤသဝီ သီခါဖၠၣ်တၢ်လီၢ်ကဝီၤဖီခိၣ်လွံၢ်ဖျၢၣ်ဒီး သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲယိၤကီၢ်စဲၣ်မဲၢ်လးကးတခီပၤ TNLA မၤန့ၢ်ဝဲ နၣ်ဆူၣ်ကီၢ်ဆၣ် လီၣ်ဖၢအသဝီ ဖ့ၤဘြူၤအါလါထီၣ်သီ 20 မုၢ်နၤခီ 8 နၣ်ရံၣ် 35 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဖံသးပှၢ်တဂၤ ဖိသၣ်တဂၤ ဒီးသဝီဖိတဂၤ ခဲလၢာ်ခဲဆ့ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဗန်းမော်အဝ့ၢ် ခလရ 236 သုးရ့ၣ်အသုးတၢ်လီၢ်ကဝီၤန့ၣ် 2024 နံၣ် ဒံၣ်စ့ဘၢၣ်လါထီၣ် 4 သီအနံၤ KIA ပာ်ဖှိၣ်ပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး ဖ့ၤဘြူၤအါလါထီၣ် 18 သီအနံၤ စးထီၣ်မၤန့ၢ်ဝဲဒီး ဖ့ၤဘြူၤအါလါထီၣ်သီ 20 ဂီၤခီအဆၢကတီၢ် မၤန့ၢ်ဝဲသုးတၢ်လီၢ်ကဝီၤဒီဖျၢၣ်အိၣ်ဒီး တၢ်ဒုးတီၢ်ပူၤန့ၣ် ဖီၣ်န့ၢ်ဝဲသုးမီၤစိရိၤပှၤသုးဖိအလီၢ်အလၤအိၣ်ဒီး အပှၤသုးဖိအဂၤခဲလၢာ်ခဲဆ့အဂၤ 70 ဒီး မၤန့ၢ်ဝဲကျိဒီးကျိချံဝၣ်သၣ်သ့ၣ်တဖၣ်အါမးန့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသုးတၢ်လီၢ်ကဝီၤလၢ စကခ နီၣ်ဂံၢ် 21 သုးတၢ်လီၢ်ကဝီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်ထီၣ်ဒုးဝဲဒီးတၢ်ဒုးဆူၣ်အိၣ်ဖဲမုၢ်န့ၣ်လီၤ. ဗန်းမော်အဝ့ၢ်တၢ်ဒုးဆၢကတီၢ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒီး ABSDF PDF ပာ်ဖှိၣ်အသးဒီးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ပီတီကီၢ်ဆၣ် ဖ့ၤဘြူၤအါလါထီၣ်သီ 20 မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် ကၠီတီၢ်အသဝီ ငဖံၣ်ကၠိလီၢ်ကဝီၤ ခ့ၣ်တဲၣ်မီၣ်ဘီဒလံ စ့ၣ်တဲၣ်မီၣ်ဘီဒလံ တောင်ချောက်အသဝီ စ့ၣ်တဲၣ်မီၣ်တောင်တန်းအသဝီ စ့ၣ်တဲၣ်မီၣ်မူးစလ့ၣ်အသဝီ မည့ကၠဲအသဝီ အနီၣ်ယဲၢ်အသဝီ စၣ်ဒီးၡ့ကၠိလီၢ်ကဝီၤ သဲခုၣ်သဝီ ပ့နဲၣ်ချီလီၢ်ကဝီၤ တၢ်အူမီၣ်အသဝီဒီး ပီတီအဝ့ၢ်ဖီခိၣ် သုးမီၤစိရိၤအဝဲထၢကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ ကၠီတီၢ်အသဝီ သဝီဖိသၢဂၤသံကွံာ်ဒီး ဘၣ်ဒိဘၣ်ထံးဃုဂၤန့ၣ်လီၤ. စ့ၣ်တဲၣ်မီၣ်ဘီဒလံအသဝီ သဝီဖိဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. စ့ၣ်တဲၣ်မီၣ်တီဒၣ်အသဝီ သဝီဖိဘၣ်ဒိဘၣ်ထံးခံဂၤန့ၣ်လီၤ. စ့ၣ်တဲၣ်မီၣ်မူးစလ့ၣ်အသဝီ သဝီဖိဘၣ်ဒိဘၣ်ထံးတဂၤန့ၣ်လီၤ. မည့ကၠဲအသဝီ သဝီဖိဘၣ်ဒိဘၣ်ထံးလွံၢ်ဂၤဒီးသံကွံာ်တဂၤအိၣ်န့ၣ်လီၤ. အနီၣ်ယဲၢ်အသဝီ သဝီဖိဘၣ်ဒိဘၣ်ထံးခံဂၤန့ၣ်လီၤ. သဲခုၣ်အသဝီဒီး စၣ်ဒီးၡ့ကၠိလီၢ်ကဝီၤဒီး ပ့နဲၣ်ချီကၠိလီၢ်ကဝီၤ တၢ်အူမီၣ်အသဝီတခီပၤ တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့ဃိးဖျၢၣ်အိၣ်န့ၣ်လီၤ. ပီတီအဝ့ၢ်ဖီခိၣ်သနာ်က့ တ့ၢ်လီၤဝဲမ့ၣ်ပိၢ်ဃိးဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် သုးမီၤစိရိၤအသုး ခမရ 558 သုးရ့ၣ်အသုးတၢ်လီၢ်ကဝီၤ အသုးဒ့ခိၣ်ခံဒီးအသုးခိၣ်ယီၢ်ဒိၣ် ဒီးသုးတၢ်သိၣ်လိသီစံၣ်လီၤအပှၤသုးဖိခဲလၢာ်ခဲဆ့နွံဂၤန့ၣ် ဖ့ၤဘြူၤအါလါထီၣ် 19 သီအနံၤ ဟဲစိာ်တၢ်စုတၢ်ကဝဲၤ ဟဲဝဲနုာ်တၢ်ကပီၤလၢ ဒီနၢ်သုးရ့ၣ် ဗျူဟာ 33 အပှၤသုးဖိအိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲဝဲနုာ်တၢ်ကပီၤသ့ၣ်တဖၣ်မ့ၢ်ဝဲဒၣ် နီၣ်ဂံၢ် 12 သုးတၢ်သိၣ်လိကၠိအပှၤသုးဖိ, သထိၣ်နီၣ်ဂံၢ် 9 သုးတၢ်သိၣ်လိကၠိအပှၤသုးဖိ, နီၣ်ဂံၢ် 6 သုးတၢ်သိၣ်လိကၠိ, ရွှေမြင့်တင် သုးတၢ်သိၣ်လိကၠိ, ဒီးအဝဲသ့ၣ်ထီၣ်ဝဲဒၣ်သုးတၢ်သိၣ်လိ နီၣ်ဂံၢ် 5 နီၣ်ဂံၢ် 6 စံၣ်လီၤသုးဖိသ့ၣ်တဖၣ်န့ၣ်လီၤ. သုးမီၤစိရိၤပှၤသုးဖိ ဟဲဝဲနုာ်တၢ်ကပီၤသ့ၣ်တဖၣ် ဟဲစိာ်ဝဲဒၣ် MA4 အကျိခံခိၣ်, MA3 အကျိတခိၣ်, MA2 အကျိတခိၣ်, MA1 အကျိသၢခိၣ်, ကျိချံဒဲ 26 ခါ, ကျိချံ 831 ဖျၢၣ်, 40 မမ မ့ၣ်ပိၢ် 14 ဖျၢၣ်, ဝၤယီၤဝၤခိၣ်မ့ၣ်ပိၢ်လွံၢ်ဖျၢၣ်, ဝၤကွံာ်အစုမ့ၣ်ပိၢ်ယဲၢ်ဖျၢၣ် အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် ဖ့ၤဘြူၤအါလါထီၣ် 17 သီ ဟါခီ 5 နၣ်ရံၣ် 24 မံးနံးဆၢကတီၢ် မူကီၢ်ဆၣ် သုးမီၤစိရိၤအသုး ခမရ 599 သုးရ့ၣ်အပှၤသုးဖိ ခးလီၤဒၣ်လၢ 120 မမ ကျိဖးဒိၣ်တဖျၢၣ်ဒီး 81 မမ ကျိဖးဒိၣ်တဖျၢၣ်တဘျီဃီ လီၤတဲာ်လၢ ဘၢလီၤအသဝီ ပိၢ်ဖးထီၣ်ဒီးအသး 60 ဒီးစိစိယံၤ ဘၣ်ဒိဘၣ်ထံးအိၣ်န့ၣ်လီၤ. ဖ့ၤဘြူၤအါလါထီၣ် 15 သီ မုၢ်နၤခီ 9 နၣ်ရံၣ်ဆၢကတီၢ် နးသၣ်ကွ့ သုးမီၤစိရိၤပှၤသုးဖိ ခးလီၤဒၣ်လၢ 120 မမ တဖျၢၣ် လီၤတဲာ်လၢယ့ၣ်လဲၤကညီသဝီအကိးညါပူၤ ပိၢ်ဖးထီၣ်ဒီးအသး 17 နံၣ် စီၤအဲၣ်ကီၢ်သဒါ ဘၣ်ဒိဘၣ်ထံးအိၣ်န့ၣ်လီၤ. ဖဲဖီလာ်ထီၣ် 19 သီအနံၤ ဆီထံကီၢ်ဆၣ် ဆိအ့အသဝီ ဖဲမုၢ်ဃ့ၢ်လီၤ 12 နၣ်ရံၣ် 37 မံးနံးအဆၢကတီၢ် သုးမီၤစိရိၤအသုးကဘီယူၤဟဲခးလီၤဝဲဒၣ်အဃိ အသး 18 နံၣ် နီၢ်မုၢ်နံၤဖီ ဘၣ်ဒိဘၣ်ထံးအိၣ်ဒီးဟံၣ်ခံဖျၢၣ် ဘၣ်ဒိဟးဂီၤကွံာ်အိၣ်ဒီး ကျီၢ်ခံဒုသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် လိုင်သာယာကီၢ်ဆၣ် ဖဲဖီလာ်ထီၣ်အသီ 20 မုၢ်နၤခီ နၣ်ရံၣ် 10 32 မံးနံးအဆၢကတီၢ် သုးမီၤစိရိၤအဖီလာ် သုးအတၢ် ဆံးမ့ၢ်ဒီးအထည်စက်ရုံ အခိၣ်ထီၣ်ခီၣ်တၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဘၣ်တၢ်လဲၤကွံာ်အီၤလၢမ့ၣ်ပိၢ်သၢဖျၢၣ်အိၣ်န့ၣ်လီၤ. ဖဲဖီလာ်ထီၣ်အသီ 20 မုၢ်နၤခီ နၣ်ရံၣ် 10 38 မံးနံးဆၢကတီၢ် လိုင်သာယာကီၢ်ဆၣ် ဝ့ၢ်တကူၣ်ညါဒိ သိလ့ၣ်ကျဲမုၢ်ခိၣ် သုးမီၤစိရိၤအပလဲတၢ်လီၢ်ကဝီၤကိးညါပူၤ ဘၣ်တၢ်လဲၤခးအီၤလၢ 40 မမ သၢဖျၢၣ်အိၣ်န့ၣ်လီၤ. တၢ်ဒုးတဘျီအံၤ ရန်ကုန် Army YA အပှၤသုးဖိဒီး မုၢ်လီၤနုာ်ကီၢ်ဒိၣ် ပကဖ အပှၤသုးဖိဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဆၣ်အူကီၢ်ဆၣ် နါယ့ၣ်ကၣ်အသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် ဖဲဖီလာ်ထီၣ်အသီ 20 မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် PDF ပာ်ဖှိၣ်ပှၤသုးဖိခးဝဲလၢ 60 မမ သၢဖျၢၣ်ဒီး ခံဖျၢၣ်န့ၣ်လီၤတဲာ်လၢ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ Sniper Ranger Force Local PDF အပှၤသုးဖိဒီး ယၤက့ ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပွင့်ဖြူကီၢ်ဆၣ် သုးမီၤစိရိၤပှၤသုးဖိသူဝဲဒၣ် ဘဲဘ့သုးတၢ်လီၢ်ကဝီၤ အမဲာ်ညါ အပှၤသုးဖိခီၣ်တၢ်လီၢ်ကဝီၤလၢ ကကဲ သုးမီၤစိရိၤပှၤသုးဖိသူပှၤသူဒီးတၢ်လီၢ်ကဝီၤန့ၣ် ဖဲဖီလာ်ထီၣ် 21 သီ မုၢ်ဆါဂီၤခီ 4 နၣ်ရံၣ် မံးနံး 30 ဆၢကတီၢ် မကွ့ကီၢ်ဒိၣ် ပကဖ ဂဲၤဃုာ်သုးကျိၤ ယနသးကီၢ်လၣ်အပှၤသုးဖိ မ့ၣ်ပိၢ်ကီၢ်ရ့ၣ်သုးရ့ၣ်နွံအပှၤသုးဖိ ပွင့်ဖြူကီၢ်ဆၣ် PDF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝးနုာ်ဒုးဝဲဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.